ဂီၤနံၤဟါလၢအဂ့ၤ ကိးနီၢ်ကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်, တနံၤညါအံၤဒုဒီး ယကအဲၣ်ဒိးဒုးသ့ၣ်ညါလီၤက့ၤ တၢ်ဂ့ၢ်တၢ်ကျိၤတစဲးနီၤ လၢ ခါဆူညါန့ၣ် အဝဲယနုာ်လီၤဂဲၤဒၣ် YouTube အသီတဖျၢၣ်မး, အဃိန့ၣ်ဒီး ခါဆူညါန့ၣ် သုကထံၣ်ဘၣ်သ့ၣ် သုကထံၣ်က့ၤယၤလၢ YouTube အသီတဖျၢၣ်, ဒီးယဆၢမုၢ်လၢ်လၢသုကဟ့ၣ်ဂံၢ်ဘါယၤ, မိၢ်ပၢ်ဒီပုၢ်ဝဲၢ် ဟ့ၣ်ဂံၢ်ဘါယၤ, ဒီး YouTube ဖျၢၣ်အံၤန့ၣ် ဘၣ်မနုၤယဂဲၤလဲၣ်န့ၣ် ယကဒုးသ့ၣ်ညါက့ၤသုလၢခဲအံၤနီၤ, ယကစးထီၣ်တနံၤညါအံၤဒီးဆူညါန့ၣ် ယကစးထီၣ်ဂဲၤဝဲလီၤ. ဒီးတၢ်တၢတခါလၢယကဒုးသ့ၣ်ညါက့ၤသုနီၤ ပဒီပုၢ်ဝဲၢ်မိၢ်ပၢ်သရၣ်သမါ, ဒီး YouTube လၢယဂဲၤခဲလၢာ်န့ၣ် တမ့ၢ်ယကစၢ်ဒုးအိၣ်ထီၣ်ဘၣ်, အကဲဝဲဒၣ် ယဟံးယဂဲၤဝဲဒၣ်လၢပှၤတၢ်တဆီ, ဒီးယဒ့ဖိလၢညါအဂဲၤဝဲဒၣ် YouTube ဖျၢၣ်အံၤန့ၣ် အမံၤလၢ SA နီၤ, ယုၢ်လီၤမံၤလၢ SA, ဒီးအဃိန့ၣ်ဒီးယဆၢမုၢ်လၢ်လၢ အဝဲ ခါဆူညါ ဒီးယကစးထီၣ်ဂဲၤက့ၤ, ယဂဲၤကဒါက့ၤဒီးယဆၢမုၢ်လၢ်လၢဒီပုၢ်ဝဲၢ်မိၢ်ပၢ်သရၣ်သမါကိးဒံကိးဂၤဒဲး ကဟ့ၣ်ဂံၢ်ဘါယၤလၢ YouTube ဖျၢၣ်အံၤလီၤ. ဒီးတၢ်ခံခါတခါ YouTube လၢယဆီလၢက့ၤအမံၤအသၣ်ဝံၤကၠီလံ တၢ်မနုၤမတၤ, ယကစးထီၣ်ဂဲၤလၢယၤလီၤ, ယမံၤဒီး ယကဲထီၣ်က့ၤယတၢ်ခဲလၢာ်ခဲဆ့လီၤ. အဃိန့ၣ်ဒီး ယယုၢ်လီၤမံၤလၢအဝဲ စမိး, စမိးအကတၢၢ်န့ၣ် ဖးန့ၢ်လီၤ, စမိးဖးန့ၢ်, အဃိန့ၣ်ဒီး ယဃုထၢယမံၤ ယဆိကမိၣ်သးဒီး ယဃုထၢယမံၤ ယကနၣ်မုာ်ဖျၢၣ်လီၤ. အဃိန့ၣ်ဒီး ယဆၢမုၢ်လၢ်လၢမိၢ်ပၢ်သရၣ်သမါ, ကဲသုကိးဝဲဒၣ်စမိးဖးန့ၢ်လီၤနီၤ, စမိးဖးန့ၢ် တၢ်ဂီၤ ဒီးမံၤသၣ်န့ၣ်အိၣ်ဖဲအံၤလီၤ. မ့မ့ၢ်လၢဖျၢၣ်န့ၣ် လၢအပူၤကွံာ် ယဒ့ဖိတဂၤအံၤန့ၣ် အဝဲဂဲၤဝဲဒၣ် YouTube လၢအပူၤကွံာ်န့ၣ် ယဒ့ဖိတဂၤအံၤ မံၤလၢ SA နီၤ, ဂဲၤ YouTube ဆၢကတီၢ်န့ၣ် အဝဲမၤလၢတၢ်သူၣ်ဝံၣ်သးဆၢပာ်ဒံးဧါ, တၢ်သူၣ်ဝံၣ်သးဆၢဒီး အဝဲသ့ၣ်အသးလၢဟဲလၢတၢ်သူၣ်ဝံၣ်သးဆၢဒီး မၤတၢ်သူၣ်ဝံၣ်သးဆၢ, တၢ်ထီၣ်ဒီးထီၣ်ဒီဒူၣ်လံ, နာ်က့အံၤဒီး မ့မ့ၢ်ယၤဒ်တၢ်လၢဒီးတၢ်သူၣ်ဝံၣ်သးဆၢပာ်ဒံးဘၣ်ဒီး တနံၤမုၢ်တၢ်သးဝံၣ်တကတၢၢ်နီတယုၢ်ဘၣ်အဃိန့ၣ် တၢ်သူၣ်ဝံၣ်သးဆၢဒီးသုတထံၣ်လၢၤဘၣ်. အဃိန့ၣ်အီၤဒုးကဟဲထီၣ်က့ၤလၢစမိးဖးန့ၢ်လီၤ. ပထီၣ်က့ၤလၢစမိးဖးန့ၢ်နီၤ, အဃိန့ၣ်ယဆၢမုၢ်လၢ်လီၤနီၤ, အဝဲ တၢ်ဆၢကတီၢ်လၢကဟဲန့ၣ်ဘၣ်သ့ၣ် ကမ့ၢ်ဒၣ်ယၤလီၤ. အဃိန့ၣ် ပှၤဂဲၤ YouTube လၢယၤလီၤ. အဃိန့ၣ် ယဆၢမုၢ်လၢ်လၢ ဒီပုၢ်ဝဲၢ်မိၢ်ပၢ်သရၣ်သမါ ဟ့ၣ်ဂံၢ်ဘါက့ၤယၤအါအါ, ပှဲၤလၢယဂဲၤလၢညါလီၤ. ယကပတဲဒိ ဒ်သိးယအိၣ်တၢ်လီၢ်ဖဲအံၤဒီး သုသ့ၣ်ညါတၢ်လီၤ. ယကမၤတၢ်ဃၣ်ဃၢၤဒီး ယမၤတဘၣ်ယဘၣ် နာ်က့ ဒ်ယမၤ ယတၢ်လၢဟဲဒီးယၤအသိးန့ၣ်အဃိန့ၣ် ယကစးထီၣ်ဂဲၤလီၤ. အဃိန့ၣ်ဟီဒုဒီး ယဆိကမိၣ်သးလၢ သုကဟ့ၣ်ဘါယၤလၢ super thanks မ့ၢ်ဂ့ၤ, အဝဲ like မ့ၢ်ဂ့ၤ, share မ့ၢ်ဂ့ၤ, subscribe မ့ၢ်ဂ့ၤနီၤ. အဃိန့ၣ်ဟီဒုဒီး မိၢ်ပၢ်ဒီပုၢ်ဝဲၢ် ကိးနီၢ်ဂၤဒဲး ယဆၢမုၢ်လၢ်လၢသုကဟ့ၣ်ဂံၢ်ဘါယၤနီၤ, ခါဆူညါဟီဒုဒီး သုကထံၣ်လၢယၤလီၤ. အဝဲဒ့ခွါတဂၤအံၤဒုဒီး အဝဲသုတထံၣ်လၢၤဘၣ်, ဘၣ်မနုၤလဲၣ် ယဆီလၢက့ၤလၢယမံၤလၢ အဝဲယ phone နီၣ်ဂံၢ်တၢ်မနုၤမတၤခဲလၢာ်ခဲဆ့လီၤဒီး အကဲဝဲဒၣ်အိၣ်ဂ့ၤလၢယၤလီၤ. အဃိန့ၣ်ဟီဒုဒီး ယဆၢမုၢ်လၢ်လၢ ဒီပုၢ်ဝဲၢ်မိၢ်ပၢ်သရၣ်သမါနီၤ ဟ့ၣ်ဂံၢ်ဘါယၤအါအါနီၤ, ဒ်သိး ယဂဲၤခါဆူညါ ယကဒိတၢ်ဂီၤမူမ့ၢ်ဂ့ၤ, ယကဒုးနဲၣ်လီၤတၢ်တခါတခါလၢ YouTube မ့ၢ်ဂ့ၤဒီး ဒ်သိး ယသူၣ်ကဆူၣ်သးကဆူၣ်အဂီၢ်န့ၣ် အဃိန့ၣ် ယဆိကမိၣ်သးလၢ ယဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်နီၤ ကဟ့ၣ်ဂံၢ်ဘါယၤ. အဃိန့ၣ်ဒီး တနံၤညါဒီး ဘၣ်မနုၤလဲၣ် ယဘၣ်ဟဲတဲဖျါလဲၣ်, အဝဲ ခီဖျိလၢယဂဲၤကဒါ YouTube ဖျၢၣ်အံၤအဃိန့ၣ် ယဘၣ်ဒုးသ့ၣ်ညါလီၤ. မ့တမ့ၢ်လၢအပူၤကွံာ်မတၤတဂၤဂဲၤလဲၣ်, လၢအပူၤ ခဲအံၤန့ၣ်မတၤတဂၤဂဲၤလဲၣ်. အဃိန့ၣ်ဒီး ယဆၢမုၢ်လၢ်လၢ မိၢ်ပၢ်ဒီပုၢ်ဝဲၢ်သရၣ်သမါခဲလၢာ်, အဃိန့ၣ် ဒ်သိးကသ့ၣ်ညါဝဲအဂီၢ်နီၤ, ကသ့ၣ်ညါအဂီၢ် ယဒုးသ့ၣ်ညါက့ၤသုနီၤ. ခါဆူမဲာ်ညါဒုးဘၣ်သ့ၣ်သုကထံၣ်ယၤခဲလၢာ်လီၤ. သုထံၣ်လၢအဝဲဒ့ခွါ အဲၣ်စ့လၢၤဘၣ် သုကထံၣ်ကဒါအဝဲထဲစမိးဖးန့ၢ်လီၤမးနီၤ. အဝဲဆိကမိၣ်သးတၢ်လီၢ်ဖဲဒုး စမိးဒီးစမိးလီၤ ဖးန့ၢ်လီၤ. အဃိန့ၣ်ဒီး ယဆၢမုၢ်လၢ်လၢ ယတၢ်ဂီၤမူဖိလၢအဟဲထီၣ်မ့ၢ်ဂ့ၤ လၢ ယဒိတခါတခါနီၤ, ယဆၢမုၢ်လၢ်လၢသုက subscribe က့ၤယၤ, ဒီးသုက like က့ၤယၤ, သုက share က့ၤယၤ, သု comment က့ၤယၤ, လၢ comment န့ၣ်ကွဲးလီၤသ့, အဲၣ်ဒိးထံၣ်တၢ်ဂီၤမူကဲလဲၣ်ဘိလဲၣ်, အဲၣ်ဒိးထံၣ်တၢ်လီၢ်ကဲလဲၣ်ဘိလဲၣ်, ယလူၤဒိယုာ်သုနီၤ. အဃိန့ၣ်ဒီး ယဆိကမိၣ်သးယကတဲဘၣ်ယပှဲၤအံၤ, ခါဆူမဲာ်ညါဒီး သုမ့ၢ်ထံၣ်ဘၣ်တၢ်ဂီၤမူဒီး ဝံသးစူၤဟ့ၣ်ဂံၢ်ဘါယၤနီၤ. တၢ်ဘျုး, bye bye.